Hello ကိးဂၤဒဲးနီၤ, တနံၤညါအံၤန့ၣ် လါ July သီ 20 လံနီၤ, ဒီးမ့ၢ်ဝဲဒၣ် Monday, ဒီးခဲအံၤန့ၣ် သုဒိကနၣ်ဒၣ်တၢ်ကစီၣ်လၢ Daily Karen News လၢကီၢ်အမဲရကၤန့ၣ်လီၤနီၤ. ဒီးတၢ်ကစီၣ်လၢသုကနၢ်ဟူဘၣ်တဟါညါအံၤန့ၣ်နီၤ, ဘၣ်ဃးဝဲဒၣ်ဒီးအဝဲန့ၣ်ထံကီၢ်လၢအမ့ၢ်ဝဲဒၣ် UAE မ့ၢ်နီၤ, United အဝဲန့ၣ် Arab Emirates မ့ၢ်နီၤ, အဝဲသ့ၣ်န့ၣ်နီၤ, တနံၤညါအံၤန့ၣ် အဝဲထံကီၢ်န့ၣ်နီၤ ပျၢ်လီၤဝဲဒၣ်အဝဲန့ၣ် မူဖျၢၣ်ဒိနီၤ, မူဖျၢၣ်ဒိလၢအမ့ၢ်ဒၣ် H-2A လၢကလဲၤထီၣ်ဝဲဒၣ်လၢအဝဲန့ၣ် မူဖျၢၣ်ဂီၤအပူၤမ့ၢ်နီၤ, လၢ Mars. အဃိသတးန့ၣ် လၢ COVID-19 လီၤအဆၢကတီၢ်ဒီး အဝဲန့ၣ်ဟီၣ်ခိၣ်ဒီဘ့ၣ်ကွၢ်ဆၢၣ်မဲာ်ဝဲဒၣ် COVID-19 အဆၢကတီၢ်နီၤ, ဒီးကီၢ်အမဲရကၤဖိတဖၣ်အ့ၣ်လိာ်ဝးလိာ်သးအဆၢကတီၢ်န့ၣ်နီၤ, ထံကီၢ်လၢဃၣ်ဃၢၤတနီၤမၤဝဲဒၣ်တၢ်ဒိၣ်အမုၢ်ကဲထီၣ်မ့ၢ်နီၤ. အဃိသတးန့ၣ်နီၤ UAE န့ၣ်မ့ၢ်ဝဲဒၣ်ထံကီၢ်ဘီမုၢ်ဖးဒိၣ်တဘ့ၣ်နီၤ, ဒီးသုမ့ၢ်တသ့ၣ်ညါ UAE ဘၣ်န့ၣ်နီၤ, အဝဲန့ၣ် အမံၤအထီန့ၣ်ကဲဝဲဒၣ် United Arab Emirates နီၤ, ဒီးအဝဲသ့ၣ်န့ၣ်မ့ၢ်ဝဲဒၣ်ပှၤထံကီၢ်လၢ ပှၤထံဖိကီၢ်ဖိတဖၣ်န့ၣ်မ့ၢ်ဝဲဒၣ် Muslim မ့ၢ်နီၤ, အဝဲန့ၣ် ဘါဝဲဒၣ် Islamic မ့ၢ်နီၤ, Islamic အဝဲန့ၣ်တၢ်ဘူၣ်တၢ်ဘါ, ဒီးအဝဲန့ၣ် United Arab Emirates န့ၣ်နီၤ, တၢ်ကိးလၢအဖုၣ်န့ၣ် UAE မ့ၢ်နီၤ, ဒီးအဝဲသ့ၣ်န့ၣ်နီၤ အိၣ်ဝဲဒၣ်လၢအဝဲန့ၣ်မုၢ်ထီၣ်တၢ်ခၢၣ်သးမ့ၢ်နီၤ, အဝဲန့ၣ် Middle East မ့ၢ်နီၤ, နမ့ၢ်ကွၢ်လၢဟီၣ်ခိၣ်ဖျၢၣ် အဝဲန့ၣ် ဟီၣ်ခိၣ်ဂီၤအပူၤန့ၣ်နီၤ, အဝဲသ့ၣ်အိၣ်ဝဲဒၣ်လၢအဝဲန့ၣ် မုၢ်ထီၣ်တၢ်ခၢၣ်သးမ့ၢ်နီၤ, ဒီးထံကီၢ်ဝဲန့ၣ်နီၤ အပှၤထံဖိကီၢ်ဖိန့ၣ် အိၣ်ဝဲဒၣ် ခွံကကွဲၢ်ဘျဲၣ်မ့ၢ်နီၤ, လၢ 2018 အပူၤန့ၣ်, ဒီးခဲခဲအံၤန့ၣ် ကတုၤဝဲဒၣ်လၢ ခွံကကွဲၢ်ဃိးကလီၤဘျဲၣ်ထဲန့ၣ်မ့ၢ်နီၤ, ဒီးထံကီၢ်တဘ့ၣ်န့ၣ် အဝဲအိၣ်ဝဲဒၣ်လၢအကစၢ်ပှၤထံဖိကီၢ်ဖိနီၣ်ဂံၢ်တဝဲန့ၣ် အိၣ်ကၢ်လီၤနီၤ, ပှၤလၢအလဲၤအိၣ်လၢထံကီၢ်တဖၣ်န့ၣ်နီၤ, အါတက့ၢ်န့ၣ်နီၤ မ့ၢ်ဝဲဒၣ်ပှၤလဲၤဖံးလဲၤမၤတၢ်တဖၣ် လၢဟဲဝဲဒၣ်လၢ ကီၤလၤသူကီၢ်နီၤ, လၢ Philippines တဖၣ် လဲၤမၤတၢ်ဖဲန့ၣ်ဒီဒူၣ်ညါနီၤ, ဒီးပှၤကီၢ်ပယီၤဖိစ့ၢ်ကီးလဲၤမၤတၢ်အိၣ် ဘၣ်မနုၤဃိလဲၣ် အဝဲသ့ၣ်အထံကီၢ်န့ၣ် တၢ်ဖံးတၢ်မၤအါနီၤ, ဘျီဒ်န့ၣ် ကျိၣ်စ့နာ်က့အလုၢ်အပှ့ၤအိၣ်မ့ၢ်နီၤ. အဃိသတးန့ၣ် ခဲခဲအံၤဒ်န့ၣ် လၢ COVID-19 အဃိန့ၣ် တၢ်ဖံးတၢ်မၤစှၤလီၤ. ဘၣ်ဆၣ်ဒီးနီၤ တနံၤညါအံၤန့ၣ်နီၤ အဝဲသ့ၣ်န့ၣ် မၤဝဲဒၣ်တၢ်စံၣ်စိၤနုာ်တခါလၢ အဒုးယူၤထီၣ်ဝဲဒၣ်မူဖျၢၣ်ဒိလၢကလဲၤထီၣ်ဝဲဒၣ်လၢ အဝဲန့ၣ် မူဖျၢၣ်လၢအမ့ၢ်ဒၣ် Mars မ့ၢ်နီၤ. Mars န့ၣ်နီၤ ပှၤကိးစ့ၢ်ကီးဝဲဒၣ်လၢ red planet မ့ၢ်နီၤ, အဝဲန့ၣ်မူဖျၢၣ်ဂီၤမ့ၢ်နီၤ. ဒီးလၢအပူၤကွံာ်န့ၣ် ပတမၤလိဘၣ်ဝဲဒၣ် ဟီၣ်ခိၣ်ဂီၤသ့ၣ်မတၤသ့ၣ်ဘၣ်န့ၣ်နီၤ, ပဆိကမိၣ်ဝဲဒၣ်လၢ အဝဲန့ၣ် universe နီၤ, လၢအဝဲန့ၣ် စကြဝဠာ မ့ၢ်နီၤ, ဟီၣ်ခိၣ်ဖျၢၣ်ဝဲအံၤန့ၣ် မ့ၢ်ထဲမူဖျၢၣ်ထဲတဖျၢၣ်အိၣ်ဒီးမုၢ်လါဆးသၢဖျၢၣ်ပှဲၤန့ၣ်လီၤနီၤ. အါတက့ၢ်ပသ့ၣ်ညါ ဘၣ်ဆၣ်ဒီးနီၤ လၢပ universe ပူၤန့ၣ်နီၤ, စကြဝဠာ ပူၤန့ၣ်နီၤ, အဝဲန့ၣ် မူဖျၢၣ်န့ၣ် အိၣ်ဝဲဒၣ်ခဲလၢာ်ခဲဆ့န့ၣ် ခွံဖျၢၣ်မ့ၢ်နီၤ. အဝဲန့ၣ်ပၣ်ဃုာ်စ့ၢ်ကီးဝဲဒၣ်ဒီး မုၢ်လါမ့ၢ်နီၤ. ဒီးအဝဲန့ၣ်နီၤ Mars န့ၣ်နီၤ အကဲဒၣ်မူဖျၢၣ်တဖျၢၣ်လၢပှၤဟီၣ်ခိၣ်ဖိနီၤ လီၤဆီဒၣ်တၢ်ထံကီၢ်လဲၤထီၣ်လဲၤထီၣ်အါဘ့ၣ်န့ၣ် စိတ်ဝင်စား ဝဲနီၤ, အသးစဲဝဲ. ဘၣ်မနုၤဃိလဲၣ် အဝဲသ့ၣ်တဲဝဲဒၣ်လၢမူဖျၢၣ်တဖျၢၣ်န့ၣ်နီၤ ဘၣ်သ့ၣ်သ့ၣ်န့ၣ်နီၤ ထံအိၣ်လၢအပူၤနီၤ. ဒီးဘၣ်မနုၤဃိလဲၣ် ပကဲဝဲဒၣ်ပှၤဟီၣ်ခိၣ်ဖိန့ၣ် တၢ်ရ့ဒိၣ်နီၤ, ထံမ့ၢ်တအိၣ်န့ၣ် ပမူတသ့ဘၣ်နီၤ. လၢပမိၢ်ပှၢ်ပူၤန့ၣ် 90 မျးကယၤဘျဲၣ်ဒၣ်လဲာ်နီၤ ကဲဝဲဒၣ်ထံလဲၣ်လဲၣ်လီၤ. အဃိသတးန့ၣ်နီၤ အဝဲန့ၣ် ပလိၣ်ဘၣ်ဝဲဒၣ်ထံလၢပကအိၣ်မူအဂီၢ်မ့ၢ်နီၤ. အဃိသတးန့ၣ်နီၤ အဝဲန့ၣ် ပှၤစဲအ့ဖိလၢအမၤလိဝဲဒၣ်တၢ်ဘၣ်ဃးဝဲဒၣ်လၢ မူပျီတဖၣ်မ့ၢ်နီၤ, အဝဲန့ၣ်မူပျီတဖၣ်န့ၣ် အဝဲသ့ၣ်တဲဒၣ်လၢ အဝဲန့ၣ် မူဖျၢၣ်ခွံဖျၢၣ် ဃိးဖျၢၣ်လီၤမ့ၢ်နီၤ, ဃိးဖျၢၣ်အကျါန့ၣ်နီၤ Mars န့ၣ် ဘၣ်သ့ၣ်သ့ၣ်အိၣ်ဝဲဒၣ်ဒီးထံမ့ၢ်နီၤ. ဒီးထံမ့ၢ်အိၣ်န့ၣ် တၢ်သးသမူန့ၣ်အိၣ်သ့အဃိသတးန့ၣ်နီၤ ထံကီၢ်အါဘ့ၣ်ဘၣ်သးလဲၤထီၣ်ဝဲဒၣ်လၢ Mars နီၤ. အဃိသတးန့ၣ် တနံၤညါအံၤန့ၣ်နီၤ အဝဲန့ၣ် United Emirates အ company တဖျၢၣ်လၢအမ့ၢ်ဝဲဒၣ် ADX နီၤ, အဝဲသ့ၣ်န့ၣ်နီၤ တ့ထီၣ်ဝဲဒၣ်မူဖျၢၣ်ဒိ လၢကလဲၤထီၣ်ဝဲဒၣ်လၢ Mars ပူၤအဂီၢ်ကတဲာ်ကတီၤသးနီၤ. ဒီးတၢ်ကတဲာ်ကတီၤဒ်န့ၣ်န့ၣ် လၢကၠိလၢအကကွဲၢ်လၢအကကွဲၢ်နီၤ, ဒီးတံာ်တာ်ဝဲဒၣ်လၢအနံၣ်တဖၣ်နီၤ. ဒီးတနံၤညါအံၤန့ၣ်နီၤ အဝဲန့ၣ်အခိၣ်နီၤ အဝဲန့ၣ် ADX Chief Executive မ့ၢ်နီၤ, ပှၤပၢဆှၢရဲၣ်ကျဲၤတၢ်ခိၣ်လၢအမ့ၢ်ဒၣ် Khalifa Al Mansour နီၤ, အဝဲတဲဝဲဒၣ်နီၤ တနံၤညါအံၤန့ၣ် အဝဲသ့ၣ်အထံကီၢ်တၢ်ဒုးယူၤထီၣ်ဝဲဒၣ် အဝဲန့ၣ်မူဖျၢၣ်ဒိလၢကလဲၤထီၣ်လၢ Mars ပူၤန့ၣ်နီၤ မ့ၢ်ဝဲဒၣ်တၢ်လၢအဝဲန့ၣ် အဝဲသ့ၣ်အထံဖိကီၢ်ဖိ ပာ်ကဖၢလၢအသးနီၤ. ဒီးဘၣ်မနုၤအဃိလဲၣ်န့ၣ် မ့ၢ်ဝဲဒၣ်တၢ်လၢအဝဲန့ၣ် ပာ်ဖျါထီၣ်ဝဲဒၣ်လၢအဝဲသ့ၣ်လူၤထီၣ်ဝဲဒၣ်အဝဲန့ၣ် ထံကီၢ်လဲၤထီၣ်လဲၤထီတဖၣ်အခံမ့ၢ်နီၤ, ဒီးအဝဲသ့ၣ်မ့ၢ်စ့ၢ်ကီးထံကီၢ်လဲၤထီၣ်လဲၤထီမ့ၢ်နီၤ, အဃိသတးန့ၣ်နီၤ အဝဲသ့ၣ်တၢ်ပညိၣ်အိၣ်ဝဲဒၣ်လၢနီၤ ကလဲၤထီၣ်မၤလိဝဲဒၣ် မူပျီအဂ့ၢ်မ့ၢ်နီၤ, အဝဲန့ၣ် space science မ့ၢ်နီၤ, science ဘၣ် တၢ်လၢ science န့ၣ် ကဲတၢ်မၤလိမၤဒိလီၤနီၤ, ပှၤတညီတနီၤနီၤတနၢ်ပၢၢ် science ဘၣ်, ဆိကမိၣ်ဝဲဒၣ်လၢ science န့ၣ် ကဲပှၤတနၢ်ယွၤမနုၤမတၤ, အနီၢ်ကီၢ်န့ၣ် science န့ၣ် ကဲလီၤတၢ်မၤလိတခါလီၤမ့ၢ်နီၤ, နာ်က့ပှၤ science ဖိမၤလိတၢ်န့ၣ် လီၤတံၢ်မ့ၢ်, အဝဲမၤလိတပတီၢ်တပတီၢ် ဃုသ့ၣ်ညါတၢ်လီၤတံၢ်ကန့ၣ်မ့ၢ်နီၤ, အဃိသတးန့ၣ်နီၤ အဝဲသ့ၣ်ကလဲၤထီၣ်ဝဲဒၣ်လၢမူပျီပူၤ ဒီးအဝဲန့ၣ်ကမၤလိဝဲဒၣ်ဘၣ်ဃးဝဲဒၣ်ဒီး မူခိၣ်ကလံၤသီဂီၤတၢ်အိၣ်သးလၢအဝဲန့ၣ် မူဖျၢၣ်ဂီၤလၢအမ့ၢ်ဒၣ် Mars အပူၤဖဲန့ၣ်နီၤ, ဒီးအဝဲသ့ၣ်တဲဝဲဒၣ်နီၤ ကလဲၤအိၣ်ဝဲဒၣ်လၢ အဝဲန့ၣ် Mars အဝဲန့ၣ်အတၢ်ဆၢကတီၢ်န့ၣ်မ့ၢ် တနံၣ်မ့ၢ်နီၤ, ဒီး Mars အတၢ်ဆၢကတီၢ်တနံၣ်န့ၣ် လီၤလိၣ်ဝဲ အတၢ်ဆၢကတီၢ်တနံၣ်စံးတၢ်န့ၣ်နီၤ လဲၤတရံးသးတဝီမ့ၢ်နီၤ, Mars တၢ်လဲၤတရံးသးတဝီန့ၣ် လီၤလိၣ်ဝဲဒၣ် ပှၤဟီၣ်ခိၣ်ဖိ အဝဲန့ၣ် အတၢ်ဆၢကတီၢ်န့ၣ် 2 နံၣ်မ့ၢ်နီၤ, အဃိသတးန့ၣ် ကလဲၤအိၣ်ဝဲဒၣ် 2 နံၣ်ညါနီၤ, ဒီးနကလဲၤအိၣ်ဒၣ်လၢ space ပူၤ 2 နံၣ်ညါန့ၣ်နီၤ တမ့ၢ်တၢ်လၢအဖုၣ်တခါဘၣ်မ့ၢ်နီၤ, အဃိသတးန့ၣ်နီၤ အဝဲသ့ၣ်လဲၤထီၣ်လံနီၤ, ဒီးယကပျးန့ၢ်သုအဂီၤမ့ၢ်နီၤ, ဒ်သိးအဝဲန့ၣ် ပမ့ၢ်တထံၣ်တၢ်ဂီၤန့ၣ် ပတနာ်ဘၣ်မ့ၢ်ဧါနီၤ, အဃိသတးန့ၣ် ယကပျးန့ၢ်သုတၢ်ဂီၤန့ၣ် အိၣ်လၢဖဲဖဲအံၤ 1 second နီၤ, အဝဲန့ၣ် UAE hope probe launch as it happen နီၤ, အဝဲန့ၣ်တၢ်ဂီၤတဖၣ်မ့ၢ်နီၤ, ယအိးထီၣ်ဘျီန့ၣ်န့ၣ် ယပျးန့ၢ်သုတၢ်ဂီၤမ့ၢ်နီၤ, ဒီးအဝဲအံၤန့ၣ်တၢ်ကစီၣ်လၢ ညီနုၢ်န့ၣ် ယတကွၢ်အဝဲသ့ၣ်တၢ်ကစီၣ်ဘၣ်နီၤ, ဘၣ်ဆၣ်ဒီးအကဲဝဲဒၣ် Gulf News မ့ၢ်နီၤ, Gulf န့ၣ် အဝဲသ့ၣ်ထံကီၢ်သ့ၣ်အိၣ်လၢပီၣ်လဲၣ်ကျိၤခီၣ်ထံးမ့ၢ်နီၤ, ဒီးတနံၤအံၤယကွၢ်တၢ်ကစီၣ်ဒီး ယထံၣ်လၢအဟဲထီၣ်ဒီးဘၣ်ဆၢဘၣ်တီၢ်နီၤ, အဃိသတးန့ၣ်နီၤ အဝဲအံၤန့ၣ်နီၤ နထံၣ်လၢတၢ်ကစီၣ်ဖဲအံၤနီၤ at 1.26 AM နီၤ, 1 နၣ်ရံၣ် 26 မံးနံးလၢဂီၤခီလၢ UAE တၢ်ဆၢကတီၢ်နီၤ, ဘၣ်ဝဲဒၣ်လၢအဝဲသ့ၣ်အီၤဒ်န့ၣ် Saturday မ့ၢ်နီၤ, အဝဲသ့ၣ်ပာ်လီၤပာ်စၢၤဝဲဒၣ်နီၤ, ready ပာ်စၢၤဝဲဒၣ်နီၤ, ကခးထီၣ်ဝဲဒၣ်အဝဲန့ၣ် မူဖျၢၣ်ဒိဝဲအံၤနီၤ, ဒီးနကခးထီၣ်မူဖျၢၣ်ဒိန့ၣ် တမ့ၢ်လၢတၢ်ဒီတဘိအံၤလဲၤထီၣ်ဘၣ်နီၤ, အခိၣ်ထီတခါအံၤလဲၤထီၣ်လီၤ, ဘၣ်ဆၣ်ဒီး တၢ်တခါအံၤန့ၣ်ကဲဒၣ်အမၤစၢၤမ့ၢ်နီၤ, အပျိၢ်လၢအဝဲန့ၣ် ကခးထီၣ်ဝဲဒၣ်အဝဲန့ၣ်တၢ်တခါအံၤမ့ၢ်နီၤ. ဒီးအဝဲသ့ၣ်န့ၣ်နီၤ အဝဲန့ၣ် ပာ်လီၤဃာ်ဝဲဒၣ် mission မ့ၢ်နီၤ, ready ပာ်စၢၤဝဲ လၢကလဲၤထီၣ်မ့ၢ်နီၤ, ဒီးကလဲၤအိၣ်ဝဲဒၣ်ဖဲန့ၣ် ကလဲၤထီၣ်အိၣ်ဝဲဒၣ်လၢ Mars န့ၣ်မ့ၢ်နီၤ, 2 နံၣ်မ့ၢ်နီၤ. ဒီးမုၢ်ကၢၢ်န့ၣ်တၢ်ဂီၤလၢအဝဲသ့ၣ်ခးထီၣ်ဝဲဒၣ်အိၣ်နီၤ, ခဲအံၤန့ၣ် ပှၤခးထီၣ်မ့ၢ်နီၤ, ပှၤမ့ၢ်ခးထီၣ်န့ၣ် ဖဲဖဲအံၤန့ၣ်နီၤ, မ့ၣ်အူတဟီၣ်န့ၣ် ဆူၣ်ဆူၣ်န့ၣ်နီၤ, အဝဲဆီၣ်ထီၣ်စၢၤဝဲဒၣ်တခါန့ၣ်မ့ၢ် အဝဲသ့ၣ်ခးထီၣ်ဝဲဒၣ် တနံၤညါအံၤန့ၣ် ခးထီၣ်ဝဲနီၤ, launch services. ခးထီၣ်ဝဲလံနီၤ. ပတသ့ၣ်ညါဘၣ်, ပမ့ၢ်သ့ၣ်ညါန့ၣ် ဘၣ်သ့ၣ်သ့ၣ်ပကွၢ်လၢအဝဲန့ၣ် live ကအိၣ်မ့ၢ်နီၤ, ယတသ့ၣ်ညါဘၣ်, ယအိးထီၣ်တၢ်ကစီၣ်ဒီးတတုၤကလးယထံၣ်လီၤမ့ၢ်နီၤ. အဃိသတးန့ၣ်နီၤ အဝဲသ့ၣ်ခးထီၣ်ဝဲဒၣ်လၢအဝဲန့ၣ် မူပျီပူၤလံနီၤ. အဃိသတးန့ၣ် အပူၤကွံာ်တလါနီၤ, အပူၤကွံာ်တလါမ့ၢ်ဧါ, အပူၤကွံာ်တလါဒ်န့ၣ် ကီၢ်အမဲရကၤလဲၤထီၣ်ဝဲဒၣ်လၢမူပျီပူၤနီၤ. မူပျီပူၤစံးတၢ်န့ၣ် အဝဲသ့ၣ်အိၣ်လၢတၢ်ပျီပူၤလီၤ, လၢတၢ်ဖးဖီလီၤနီၤ, တတုၤလၢမူဖျၢၣ်နီတခါဘၣ်နီၤ. အဃိသတးန့ၣ် အဝဲန့ၣ် ပှၤတနီၤနီၤသံကွၢ်ဒၣ် ပှၤလဲၤထီၣ်လၢမူပျီန့ၣ် အလဲၤဖဲလဲၣ်နီၤ. အဝဲန့ၣ် မူပျီန့ၣ် အကဲဒၣ်တၢ်ပျီလီၤ space လီၤနီၤ. အဝဲန့ၣ် တၢ်မနုၤမးတအိၣ်ဘၣ်နီၤ. ဒီးအဝဲန့ၣ် မ့မ့ၢ်ဝဲဒၣ်လၢ အဝဲန့ၣ် UAE လဲၤထီၣ်ဝဲဟီဒ်န့ၣ် အဝဲသ့ၣ်ကလဲၤဝဲဒၣ်လၢ မူဖျၢၣ်တဖျၢၣ်အအိၣ်နီၤ, လၢမူဖျၢၣ်လၢအမ့ၢ်ဒၣ်မူဖျၢၣ်ဂီၤနီၤ, နမ့ၢ်လၢကလီၤဝါကျိာ်န့ၣ် Mars ဒီးကိးစ့ၢ်ကီးဝဲဒၣ်လၢ red planet မ့ၢ်နီၤ, မူဖျၢၣ်ဂီၤနီၤ. ဘၣ်မနုၤဃိလဲၣ်လၢ နမ့ၢ်ကွၢ်ဝဲဒၣ်လၢတၢ်ဂီၤလၢပှၤဒိဝဲဒၣ်လၢ satellite န့ၣ်နီၤ, အဖျါဒၣ်ဂီၤဆူၣ်လၢမ့ၢ်နီၤ, အဃိသတးန့ၣ် ပှၤကိးလၢ မူဖျၢၣ်ဂီၤမ့ၢ်နီၤ. ဒီးအဝဲသ့ၣ်န့ၣ်နီၤ ကလဲၤဃုထံသ့ၣ်ညါမၤလိတၢ်နီၤ, ဒီးပှၤထံဖိကီၢ်ဖိတဖၣ်န့ၣ် ပာ်ကဖၢလၢအသးမ့ၢ်နီၤ, ကဲထီၣ်ဝဲဒၣ်တၢ်ပနီၣ်တခါလၢအဝဲသ့ၣ်ထံကီၢ်န့ၣ် လဲၤထီၣ်လဲၤထီမ့ၢ်နီၤ. ဒ်န့ၣ်အသိးနီၤ အဝဲအဲၣ်ဒိးဝဲဒၣ်လၢပှၤဟဲလၢခံတစိၤလၢပှၤသူၣ်စၢ်သးဘီၣ်တဖၣ်န့ၣ်နီၤ ကလဲၤထီၣ်လဲၤထီဝဲဒၣ်လၢ science တဖၣ်လၢကဃုထံသ့ၣ်ညါအါထီၣ်တၢ်မ့ၢ်နီၤ. အဃိသတးန့ၣ်နီၤ တၢ်အီၣ်တၢ်အီအိၣ်ဧါ ထံအိၣ်ဧါဒ်န့ၣ် ပတသ့ၣ်ညါလီၤတံၢ်ဘၣ်. အဃိသတးန့ၣ် အဝဲသ့ၣ်ကလဲၤမၤလိဝဲလီၤနီၤ. ပှၤတနီၤနီၤန့ၣ် လၢအဝဲန့ၣ် satellite ဒိဝဲတၢ်ဂီၤန့ၣ် တဲဝဲဒၣ်လၢလီၤဂာ်လၢထံအိၣ်မ့ၢ်နီၤ. ဘၣ်ဆၣ်ဒီးတလီၤတံၢ်ဘၣ်. အဃိသတးန့ၣ် အဝဲသ့ၣ်ကလဲၤထီၣ်ဝဲနီၤ. ကလဲၤထီၣ်ဝဲဒီးမ့ၢ်ထံၣ်ဝဲဒၣ်ထံသ့ၣ်မ့ၢ်ဂ့ၤနီၤ, ထံမ့ၢ်အိၣ်န့ၣ် မူခိၣ်ကလံၤသီၣ်ဂီၤအိၣ်လီၤမ့ၢ်နီၤ. ထံမ့ၢ်ဂ့ၤဒီးမူခိၣ်ကလံၤသီၣ်ဂီၤတၢ်အိၣ်သးမၤသးဒ်လဲၣ် ဘၣ်မနုၤဃိလဲၣ်နီၤ. ပှၤတနီၤနီၤန့ၣ် တဲဝဲဒၣ်လၢ ဘၣ်သ့ၣ်သ့ၣ်ခါဆူမဲာ်ညါန့ၣ်နီၤ အဝဲန့ၣ် ဟီၣ်ခိၣ်ဖျၢၣ်မ့ၢ်တဂ့ၤလၢၤဘၣ်န့ၣ်နီၤ ပကလဲၤအိၣ်ဝဲဒၣ်လၢ Mars အပူၤနီၤ, လၢအဝဲန့ၣ်မူဖျၢၣ်အဂၤတဖျၢၣ်အပူၤ. ဘၣ်ဆၣ်ဒီးတၢ်တခါန့ၣ် တမ့ၢ်တၢ်ညီဘၣ်မ့ၢ်နီၤ. ဘၣ်သ့ၣ်သ့ၣ် မ့ၢ်ကဲထီၣ်သ့ၣ်သ့ၣ် ဘၣ်သ့ၣ်သ့ၣ်ကကဲထီၣ်လၢအနံၣ်လၢအကထိစုလီၢ်ခံလီၤ. ဘၣ်မနုၤဃိလဲၣ် နကလဲၤထီၣ်လၢမူပျီပူၤလၢမူဖျၢၣ်အဂၤတဖျၢၣ်န့ၣ်နီၤ, ထဲဒၣ်လီၤလၢပှၤလဲၤထီၣ်တဂၤခံဂၤန့ၣ် လၢာ်စ့လၢကကွဲၢ်, နဆိကမိၣ်စၢ်ဝဲဟီၣ်ခိၣ်ဖျၢၣ်မ့ၢ်ဂီၤန့ၣ် မတၤ ဟီၣ်ခိၣ်ဖျၢၣ်မ့ၢ်ဟးဂီၤန့ၣ် မတၤကဆှၢပှၤလဲၣ်, စ့လၢကကွဲၢ်န့ၣ် ပှၤကဆှၢပှၤက့ၤဧါ, ပှၤတဆှၢပှၤဘၣ်နီၤ, ပှၤစ့အိၣ်ဆှၢဘၣ်သ့ၣ်သ့ၣ်ကလဲၤနီၤ, အဝဲသ့ၣ်ပကသံတ့ၢ်လီၤမ့ၢ်ဧါနီၤ, အဃိသတးန့ၣ်နီၤ, ဘၣ်ဆၣ်ဒီးနီၤ အဝဲအံၤသ့ၣ်မ့ၢ်ဝဲဒၣ်တနံၤညါအံၤနီၤ တၢ်လီၤဆီလၢအကဲထီၣ်ဝဲဒၣ်လၢဟီၣ်ခိၣ်ချၢလၢဘၣ်သ့ၣ်သ့ၣ်သုတနၢ်ဟူဘၣ်ဒီးခဲအံၤန့ၣ်နီၤ, သုနၢ်ဟူဘၣ်လံနီၤ, ဒီး ခဲအံၤန့ၣ်နီၤ ပတဲဝဲဒၣ်လၢ UAE အဝဲန့ၣ် ဒုးယူၤထီၣ်ဝဲဒၣ်မူဖျၢၣ်ဒိအဂ့ၢ်ဒီး ပကတဲဃုာ်စ့ၢ်ကီးဝဲဒၣ်အဝဲအထံကီၢ်ဂ့ၢ်တစဲး ဒ်သိးသုကသ့ၣ်ညါအါထီၣ်မ့ၢ်နီၤ, ဒီးအဝဲန့ၣ်ထံကီၢ်တဘ့ၣ်န့ၣ်နီၤ အဝဲန့ၣ် လၢ 2018 အပူၤန့ၣ် ယလဲၤဟးလိာ်ကွဲဖဲန့ၣ်မ့ၢ်နီၤ, ဘၣ်မနုၤဃိလဲၣ် အဝဲအမံၤဒိၣ်အိၣ်ဒီးတၢ်သူၣ်ထီၣ်သ့ၣ်မတၤသ့ၣ်လၢအမံၤဒိၣ်နီၤ, ထံကီၢ်န့ၣ်အိၣ်လၢမဲမုၢ်ခိၣ်လီၤ, အိၣ်လၢမဲမုၢ်ခိၣ်လီၤ, ဘၣ်ဆၣ်ဒီးနီၤ လဲၤထီၣ်လဲၤထီၣ်တုၤဒၣ်လဲာ်နီၤ အဝဲသ့ၣ်တ့ထီၣ်ဝဲဒၣ်တၢ်သူၣ်ထီၣ်သ့ၣ်လၢအထီနီၤ, ဒီးထံဖိကီၢ်ဖိတဖၣ်န့ၣ် အိၣ်မုာ်အိၣ်ခုၣ်ဘၣ်နီၤ, ဒီးပှၤလဲၤမၤတၢ်လၢအထံကီၢ်န့ၣ် ဒီဒူၣ်နီၤ, ထံကီၢ်လၢအဝဲန့ၣ် ထံကီၢ်ခဲလၢာ်အကျါန့ၣ်နီၤ UAE န့ၣ် အိၣ်ဝဲဒၣ်လၢ ပှၤလၢအကူၣ်ဘၣ်ကူၣ်သ့လၢအလဲၤဖံးလဲၤမၤတၢ်န့ၣ် အိၣ်အါကတၢၢ်စ့ၢ်ကီးမ့ၢ်နီၤ, အဃိသတးန့ၣ်နီၤ ခဲအံၤန့ၣ် ယကတဲပျးသုဘၣ်ဃးဝဲဒၣ်လၢအဝဲန့ၣ် UAE အဂ့ၢ်အကျိၤတစဲးတမှဲးဖိမ့ၢ်နီၤ, အဝဲန့ၣ် တၢ်တခါန့ၣ်နီၤ တၢ်လၢ UAE န့ၣ် အဝဲကဲဝဲဒၣ် ဒ်သိးဘီမုၢ်တဘ့ၣ်လၢအဝဲန့ၣ် အဝဲန့ၣ် ပတဲတၢ်လဲၣ် အိၣ်ဝဲဒၣ်ဒီး royal family တဖၣ်နီၤ, royal family န့ၣ် စီၤပၤဟံၣ်ဖိဃီဖိတဖၣ်န့ၣ် ပၢဝဲဒၣ်လီၢ်ကဝီၤမ့ၢ်နီၤ, အဃိသတးန့ၣ်နီၤ စီၤပၤဟံၣ်ဖိဃီဖိန့ၣ် အိၣ်ဝဲဒၣ်ခဲလၢာ်ခဲဆ့န့ၣ်နီၤ အဝဲန့ၣ် အိၣ်ဝဲဒၣ် seven different emirates မ့ၢ်နီၤ, emirate မ့ၢ်နီၤ, အကဲဝဲဒၣ်အဝဲန့ၣ်လီၢ်ကဝီၤန့ၣ်နီၤ, ပှၤပၢန့ၣ် အိၣ်ဝဲဒၣ်နွံတီၤမ့ၢ်နီၤ, ဟံၣ်ဖိဃီဖိနွံဒူၣ်ပၢဝဲဒၣ်လီၢ်ကဝီၤလီၤဆီနွံတီၤ, ဘၣ်ဆၣ်ဒီးနီၤ အဝဲန့ၣ်မ့မ့ၢ်ဝဲဒၣ်လၢ Abu Dhabi နီၤ, ဝ့ၢ်လၢအမ့ၢ်ဒၣ် Abu Dhabi အီၤဒ်န့ၣ်နီၤ, အဝဲန့ၣ် အဝဲသ့ၣ်အထံကီၢ် president မ့ၢ်နီၤ, လၢအကဲစီၤပၤလီၤ, အဝဲသ့ၣ်ကဲပှၤပၢတၢ်န့ၣ်စီၤပၤလီၤ. ထံကီၢ်တနီၤနီၤန့ၣ်နီၤ အိၣ်ဒီးစီၤပၤဘၣ်ဆၣ်ဒီးစီၤပၤန့ၣ် အိၣ်ဒၣ်လီၤလၢအအိၣ်မဲာ်အိၣ်နါလီၤ, တပၢတၢ်ဘၣ်. ဒ်သိးအဲကလံးကီၢ်န့ၣ် စီၤပၤအိၣ်ဘၣ်ဆၣ်နီၤ ပဒိၣ်ပၢပြးတၢ်န့ၣ် လီၤဆီတဖုလီၤမ့ၢ်နီၤ. စီၤပၤဆှၢန့ၣ် အိၣ်ဒၣ်လီၤလၢ ကဲဒၣ်ပှၤလၢ ပတဲတၢ်လဲၣ် အဘၣ်ဘျုးလီၤဆီကန့ၣ်လီၤမ့ၢ်နီၤ, လၢစိၤခဲအံၤန့ၣ်. ဘၣ်ဆၣ်ဒီးမ့မ့ၢ်ဒၣ်လၢ UAE န့ၣ်နီၤ အဝဲသ့ၣ်အစီၤပၤပၢတၢ်နီၤ, စီၤပၤပၢတၢ်ဒီး Abu Dhabi န့ၣ်နီၤ, Abu Dhabi အစီၤပၤအီၤဒ်န့ၣ် အဝဲကဲဝဲဒၣ် အဝဲန့ၣ် president မ့ၢ်နီၤ, ဝ့ၢ် အဝဲန့ၣ် အဝဲသ့ၣ်အထံကီၢ်ခိၣ်ကတၢၢ်, ဒီးမ့မ့ၢ်ဝဲဒၣ်လၢ Dubai အီၤဒ်န့ၣ်နီၤ အကဲဒၣ် prime minister မ့ၢ်နီၤ, ကိတိာ်ခိၣ်ကျၢၢ်မ့ၢ်နီၤ, ဒီးအဝဲန့ၣ်ပှၤပၢတၢ်န့ၣ် အဝဲန့ၣ်သၢဂၤမ့ၢ်နီၤ, ဒီးအဝဲသ့ၣ်အိၣ်ဝဲဒၣ်ဒီးအနီၢ်နီၤ ဖးဒိၣ်နီၤ, အဝဲန့ၣ်ကိးဝဲဒၣ်လၢ seven stars hotel ပိာ်စၢ်နီၤ, ဆးနွံဖျၢၣ်မ့ၢ်နီၤ, ဆးယဲၢ်ဖျၢၣ် hotel န့ၣ် ကဲ hotel လၢအစ့မ့ၢ်ကတၢၢ်လီၤ. နာ်က့ အဝဲသ့ၣ်နီၢ်န့ၣ်ကဲဒၣ်ဆးနွံဖျၢၣ်အီၤဒ်န့ၣ်နီၤ, အဝဲသ့ၣ်စီၤပၤဟံၣ်ဖိဃီဖိတဖၣ်န့ၣ်နီၤ ဟဲပာ်ဖှိၣ်သးဖဲဖဲန့ၣ် ဟဲအီၣ်သကိးအီသကိးနီၤ, ဟဲတၢၣ်ပီၣ်တၢၣ်ပီၣ်သကိးတၢ်ဘျီ ယသကိးအိၣ်ဖဲန့ၣ်တဂၤမ့ၢ်နီၤ, ယသကိးန့ၣ် အဝဲမၤတၢ်လၢအဝဲန့ၣ် စီၤပၤနီၢ်ပူၤမ့ၢ်နီၤ, မၤတၢ်ဖဲန့ၣ်အဃိသတးန့ၣ် ဖဲလၢယလဲၤဟးဖဲန့ၣ်ခါန့ၣ်နီၤ အဝဲ ယတလဲၤဘၣ်တၢ်လီၢ်ခဲလၢာ်ဘၣ်နာ်က့ ကပိာ်ကပၤဒီးတစဲးတမှဲးဖိသ့ၣ် ယလဲၤကွၢ်ဘၣ်မ့ၢ်နီၤ, ဘၣ်မနုၤဃိလဲၣ် ပတကဲဝဲဒၣ်ဒ်သိး VIP နီၤ, ပတကဲဝဲဒၣ်ပှၤရ့ဒိၣ်န့ၣ်မ့ၢ် ပမတၤမၤတထံၣ်လိာ်ကွၢ်ဘၣ်နာ်က့ ပဟးကွၢ်ကီးဘၣ်ကီးတၢ်လီၢ်ဖိတစဲးတမှဲးမ့ၢ်နီၤ, ဒီးအဝဲသ့ၣ်အိၣ်ဝဲဒၣ်ဒီးအနီၢ်လၢဟဲပာ်ဖှိၣ်လိာ်သးနီၤ, ဒီး တဲဝဲဒၣ်လၢ UAE အပူၤန့ၣ်နီၤ, လၢအဝဲန့ၣ် United Emirates အပူၤန့ၣ်နီၤ, အဝဲန့ၣ် ထံကျိတအိၣ်နီတဘိဘၣ်, ထံကျိလၢအမူန့ၣ်မ့ၢ်နီၤ တအိၣ်နီတဘိဘၣ်နီၤ, ကဲဒၣ်အဝဲသ့ၣ်ထံကီၢ်န့ၣ် မဲမုၢ်ခိၣ်လဲလဲလီၤ. တၢ်ကိၢ်မးယလဲၤန့ၣ် ဘၣ်ဝဲဒၣ်လၢ လါ June အပူၤမ့ၢ်နီၤ, ထံနလဲၤအိၣ်လၢ hotel န့ၣ်နီၤ, hotel န့ၣ်အိၣ်ဝဲဒၣ်ထံကိၢ်ထံခုၣ်ယၤ ဒ်သိးပအိၣ်အမဲရကၤကလီၤ, နအိၣ်ဒီးထံခုၣ်ဒၣ်လဲာ်တခုၣ်လၢၤဘၣ်နီၤ, ကိၢ်သွါညါနီၤ, ယလဲၤဟးဖဲန့ၣ်တနွံနီၤ, ယက့ၤလၢကီၢ်ပယီၤ ယမဲာ်သးဘ့ၣ်လီၤကုာ်န့ၢ်ညါဒီးနီၤ, ဒီး အဝဲန့ၣ် အဃိသတးန့ၣ် နမ့ၢ်ဘၣ်သးလဲၤဟးန့ၣ် လဲၤဟးလၢ June, July, August တဂ့ၤ, လဲၤဟးလၢ December သ့ၣ်န့ၣ် မုာ်မးမ့ၢ်နီၤ, မူခိၣ်ကလံၤသီဂီၤခုၣ်လီၤစဲးဘၣ်ဂီၢ်မ့ၢ်နီၤ. ဒီးအဝဲန့ၣ်နီၤ အဝဲသ့ၣ်အထံကီၢ်တၢ်ပနီၣ်န့ၣ် ကဲဝဲဒၣ် Falcon နီၤ, Falcon န့ၣ် အလီၤဂာ်ဝဲဒၣ်ဒ်သိးအဝဲန့ၣ် အလီၤဂာ်ဝဲဒၣ်ဒ်သိး ဒိၣ်ကအိၣ်တကလုာ်နီၤ, အမဲာ်ချံတဒိၣ်ဘၣ်နီၤ, ခီယကဃုစးကွၢ်အဂီၤဖဲနီၤ, FALCON နီၤ, okay ယထံၣ်အဂီၤလံနီၤ. အဝဲန့ၣ် ထိၣ်တခါအံၤန့ၣ် ကဲဝဲဒၣ်အဝဲသ့ၣ်အထံကီၢ်တၢ်ပနီၣ်မ့ၢ်နီၤ, အဝဲသ့ၣ်ပာ်ဒိၣ်ဝဲမးနီၤ. အဝဲန့ၣ်နီၤ ကိးဝဲဒၣ်လၢ အဝဲန့ၣ် Falcon မ့ၢ်နီၤ, အကဲဝဲဒၣ် အကဲထိၣ်ဖဲလဲၣ်တကလုာ်လဲၣ် သုသ့ၣ်ညါ လၢပှၤကညီကျိာ်န့ၣ် ကိးတဘၣ်ဘၣ်နီၤ. အဃိသတးန့ၣ်နီၤ အဝဲသ့ၣ်ကဲဝဲဒၣ် အဝဲန့ၣ် အထံကီၢ်တၢ်ပနီၣ်မ့ၢ်နီၤ. ဒီးအဂၤတခါန့ၣ်နီၤ အဝဲသ့ၣ်န့ၣ် ကဲဝဲဒၣ်အဝဲန့ၣ် ထံကီၢ်ဆိကတၢၢ်တဘ့ၣ်လၢအဒုးအိၣ်ထီၣ်ဝဲဒၣ် Government Ministry for Artificial Intelligence မ့ၢ်နီၤ, အဝဲသ့ၣ်ဒုးအိၣ်ထီၣ်ဒၣ်ပဒိၣ်တဖုလၢအကပၢဆှၢရဲၣ်ကျဲၤဝဲဒၣ်ဒ်သိး တၢ်လၢ artificial intelligence န့ၣ် ကဲဝဲဒၣ်တၢ်ဂ့ၢ်တၢ်ကျိၤတၢ်ကစီၣ်လီၤဆီသ့ၣ်လၢအဝဲသ့ၣ် ပတဲတၢ်လဲၣ် ထံကီၢ်အဘ့ၣ်မၤန့ၢ်လၢထံကီၢ်ဂုၤဂၤမ့ၢ်ဂ့ၤနီၤ, ဘၣ်ဃးလၢထံလီၢ်ကီၢ်ပူၤတၢ်ဂ့ၢ်တၢ်န့ၣ်သ့ၣ်မ့ၢ်ဂ့ၤမ့ၢ်နီၤ, တၢ်ကစီၣ်လၢအရ့ဒိၣ်တဖၣ်မ့ၢ်နီၤ intelligence န့ၣ်, ဒီးအဝဲန့ၣ်နီၤ အဝဲသ့ၣ်အိၣ်စ့ၢ်ကီးဝဲဒၣ်ဒီးနီၤ အဝဲန့ၣ်ဟီၣ်ခိၣ်ဒီဘ့ၣ်န့ၣ်နီၤ, ဟီၣ်ခိၣ်ဒီဘ့ၣ်န့ၣ် အဝဲသ့ၣ်အိၣ်ဝဲဒၣ်ဒီးအဝဲန့ၣ် driverless metro system မ့ၢ်နီၤ, အကဲဒၣ် ကျဲလၢန့ၣ် နတလိၣ်ဝဲဒၣ် driver ဘၣ်မ့ၢ်နီၤ, ကါန့ၣ် အကစၢ်လဲၤတၢ်လီၤမ့ၢ်နီၤ, အထီန့ၣ်အိၣ်ဝဲဒၣ် 46 မံၤလၢအညါမ့ၢ်နီၤ, ဒီးအဝဲသ့ၣ်ကဲဒိၣ်မးနီၤ, အဝဲသ့ၣ်ထံဖိကီၢ်ဖိန့ၣ် တဘၣ်ဖံးဘၣ်မၤတၢ်ဘၣ်, ဘၣ်မနုၤဃိလဲၣ် အဝဲသ့ၣ်န့ၣ် အထံကီၢ်န့ၣ် ရ့နီၣ်သိဟးထီၣ်အါမ့ၢ်နီၤ, ဒီးအဝဲသ့ၣ်ဆါဝဲရ့နီၣ်သိ စီၤပၤဟ့ၣ်လီၤအဝဲသ့ၣ်စ့တလါတလါဘျီဒ်န့ၣ် တဘၣ်မၤတၢ်နီတမံၤဘၣ်. ဘၣ်ဆၣ်ဒီးနီၤ အဝဲန့ၣ် တၢ်လၢထံကီၢ်အါဘ့ၣ်န့ၣ် မုၢ်ကျိၤဝဲၤကွာ်န့ၣ် အထီၣ်လီၤအိၣ်လီၤမ့ၢ်နီၤ, လၢ 2008 အပူၤန့ၣ် အဝဲသ့ၣ်ဟီၣ်ခိၣ်ဒီဘ့ၣ်ကွၢ်ဆၢၣ်မဲာ်ဘၣ်ဝဲဒၣ် မုၢ်ကျိၤဝဲၤကွာ်တၢ်ကီတၢ်ခဲမ့ၢ် ဖဲန့ၣ် အဝဲသ့ၣ်ထံကီၢ်စ့ၢ်ကီးဘၣ်ဃုာ်နီၤ, ဘၣ်ကွၢ်ဆၢၣ်မဲာ် ထံကီၢ်လဲၤထီၣ်လဲၤထီစ့ၢ်ကီးနီၤ, ဘၣ်ကွၢ်ဆၢၣ်မဲာ်ဝဲလီၤ. အဃိသတးန့ၣ်နီၤ အဝဲသ့ၣ်လၢခံန့ၣ် အခိၣ်နၢ်သ့ၣ်န့ၣ်မ့ၢ် အစီၤပၤသ့ၣ်မ့ၢ်နီၤ ဟ့ၣ်လီၤက့ၤတၢ်ကလုၢ်လၢအဝဲန့ၣ် အဝဲသ့ၣ်ဘၣ်ဖံးဘၣ်မၤမ့ၢ်နီၤ, အဃိသတးန့ၣ် အဝဲသ့ၣ်စးထီၣ်နုာ်လီၤမၤက့ၤတၢ်လၢအဝဲန့ၣ် တၢ်ဖံးတၢ်မၤပူၤနီၤ. အဃိသတးန့ၣ် ယသကိးလၢထံဂုၤကီၢ်ဂၤလဲၤမၤတၢ်ဖဲန့ၣ် အဝဲတဲဝဲဒၣ်မၤသကိးတၢ်ဒီးပှၤဒူၣ်အံၤတမုာ်ဘၣ်, ဘၣ်မနုၤဃိလဲၣ် အဝဲသ့ၣ်န့ၣ်န့ၢ်ဘၣ်စ့အါနီၤ, နမၤတၢ်တမံၤဃီလီၤ ပှၤတမၢလၢတၢ်မၤလၢအဃၢအစုၤဘၣ်နီၤ, တၢ်မၤဘီဘီဖိလီၤ. ဘၣ်ဆၣ်ဒီးအဝဲသ့ၣ်န့ၢ်ဘၣ်စ့အါဒိၣ်န့ၢ်ဒံးပှၤလၢဟဲမၤတၢ်လၢထံဂုၤကီၢ်ဂၤမ့ၢ်နီၤ. အဃိသတးန့ၣ် ဘၣ်ဃးဝဲဒၣ်လၢတၢ်ဂ့ၢ်ဝဲန့ၣ်နီၤ အဝဲန့ၣ် ပတဲတၢ်လဲၣ် တၢ်ကရၢကရိတနီၤပဲာ်အၢပဲာ်သီစ့ၢ်ကီး အဝဲသ့ၣ်ထံကီၢ်မ့ၢ်နီၤ, ဘၣ်ဆၣ်ဒီးထံကီၢ်လၢအ perfect လၢအဂ့ၤခဲလၢာ်န့ၣ် တအိၣ်နီတဘ့ၣ်ဘၣ်မ့ၢ်နီၤ. အဃိသတးန့ၣ် အဝဲသ့ၣ်စ့ၢ်ကီးကဲတၢ်ဂံၢ်စံးဘၣ်ဆၣ်တခါလၢအဝဲသ့ၣ်န့ၣ် မ့မ့ၢ်အထံဖိကီၢ်ဖိန့ၣ် ကွၢ်မဲာ်ဝဲဒီး မ့မ့ၢ်ပှၤဂၤန့ၣ် ဟ့ၣ်စၢ်ဝဲစ့တစဲးမ့ၢ်နီၤ. အဃိသတးန့ၣ်နီၤ ကဲဒၣ်တမံၤ ဘၣ်ဆၣ်ဒီးအဝဲသ့ၣ်ထံကီၢ်န့ၣ် တၢ်ကူၣ်ဘၣ်ကူၣ်သ့လဲၤထီၣ်လဲၤထီၣ်လဲၤထီၣ်ဒိၣ်မးနီၤ, လဲၤထီၣ်လဲၤထီၣ် အဝဲသ့ၣ်န့ၣ် မၤလိဝဲဒၣ်ကျိာ်တဘျုးကျိာ်နီၤ. နမ့ၢ်ကလဲၤမၤတၢ်လၢအဝဲသ့ၣ်ထံကီၢ်န့ၣ် နဘၣ်ကျၢအစှၤကတၢၢ်ကျိာ်န့ၣ်သၢကျိာ်နီၤ, ကလၤဝါကျိာ်, Farsi အကျိာ် ဒီးအဝဲန့ၣ် Arab နီၤ, French အကျိာ် ဒီးအဝဲသ့ၣ်အကျိာ်လၢအမ့ၢ်ဝဲဒၣ် အဝဲန့ၣ် Arab အကျိာ်မ့ၢ်နီၤ. ဒ်န့ၣ်အသိးနီၤ အဝဲသ့ၣ်ထံကီၢ်န့ၣ် အိၣ်ဝဲဒၣ်ဒီးတၢ်သူၣ်ထီၣ်လၢအဝဲန့ၣ် အထီကတၢၢ်လၢဟီၣ်ခိၣ်ချၢလၢအမ့ၢ်ဝဲဒၣ် Burj Khalifa နီၤ, အိၣ်ဝဲဒၣ်လၢ Dubai ဖဲန့ၣ်ဒီး ယလဲၤတုၤဘိဘၣ်စ့ၢ်ကီးနီၤ. ဒီးတၢ်သူၣ်ထီၣ်ဝဲန့ၣ်နီၤ အဝဲအိၣ်ဝဲဒၣ်တၢ်ထီၣ်ခိၣ်ထီန့ၣ်န့ၣ်စုနီၤ, ဘျီဒီးအကပိာ်ကပၤန့ၣ် အိၣ်ဝဲဒၣ်တၢ်သူၣ်ထီၣ်ဖျၢၣ်ပူၤန့ၣ် အိၣ်ဝဲဒၣ် mall သ့ၣ်နီၤ, hotel သ့ၣ်, တၢ်အိၣ်လၢအိၣ်ပှဲၤခဲလၢာ်နီၤ. ဘျီဒ်န့ၣ်နီၤ အဝဲကပိာ်ကပၤန့ၣ် အိၣ်ဝဲဒၣ်ဒီးထံကမါလၢပှၤတ့ထီၣ်ဝဲအတူၢ်လီၤမ့ၢ်, အါတက့ၢ်အဝဲသ့ၣ်တ့ထီၣ်တၢ်အတူၢ်လီၤ ဘၣ်ဆၣ်ဒီးဂ့ၤဒိၣ်မးမ့ၢ်နီၤ, တၢ်အဝဲသ့ၣ်အိၣ်လၢမဲမုၢ်ခိၣ်နီၤ, ဒီးထံတဖၣ်န့ၣ် အဂ့ၤကလံၣ်မ့ၢ်နီၤ, အခးထီၣ်ဝဲန့ၣ် လီၤဂာ်ဒ်သိးအဂ့ၤကလံၣ်နီၤ. ဘျီအဝဲထံကီၢ်န့ၣ်နီၤ တၢ်လၢပှၤ Muslim န့ၣ် အီသံတန့ၢ်ဘၣ်မ့ၢ်နီၤ, အဃိသတးန့ၣ် အဝဲထံဖိကီၢ်ဖိန့ၣ် လ့ၤတက့ၢ်တအီသံဘၣ်နီၤ, တအီသံဘၣ်နီၤ. တၢ်မ့ၢ်ထံၣ်န့ၢ်လၢအီသံန့ၣ်နီၤ တၢ်ဟ့ၣ်တၢ်ကမၣ်အဃိသတးန့ၣ် ပှၤပှ့ၤအီသံသ့ၣ်န့ၣ်န့ၣ် မ့ၢ်လီၤလၢပှၤလၢအအိၣ်လၢထံဂုၤကီၢ်ဂၤလၢလဲၤဟးဒီး တဘၣ်မ့ၢ်စ့ၢ်ကီးပှၤ Muslim ဖိဘၣ်. ဘၣ်ဆၣ်ဒီးအဝဲသ့ၣ်ထံကီၢ်တၢ်သိၣ်တၢ်သီဃံဒိၣ်မး ပှၤလၢအလဲၤ တချုးနလဲၤဟးန့ၣ် နကဘၣ်မၤလိဝဲဒၣ်ထံကီၢ်တၢ်သိၣ်တၢ်သီမး, ဘၣ်မနုၤဃိလဲၣ် တစဲးတမှဲၤ နတသ့ၣ်ညါဘၣ် နမ့ၢ်မၤကမၣ်န့ၣ်နီၤ နကဲထံဂုၤကီၢ်ဂၤဖိဒၣ်လဲာ်နီၤ အဝဲ ဖီၣ်နၤအဝဲန့ၣ် ဒၢနၤလၢဟိၣ်ပူၤမ့ၢ်နီၤ. အဒိယလဲၤန့ၣ် ယၤန့ၣ် ယအဲၣ်ဖီ ယထံၣ်ဖီ ယဘၣ်သးဒဲညါလၢကျဲပၤ ယသကိးတဲအဒဲဖီတဂ့ၤနီၤ ပှၤကဖီၣ်နၤဂ့ၤနီၤ. ဒ်န့ၣ်အသိးနဟးကၤဝဲဒၣ် ဆ့ကူဆ့ကၤ ဒ်သိး bikini သ့ၣ်မတၤသ့ၣ်န့ၣ် လၢတၢ်လီၢ်တနီၤနီၤလၢပှၤပံးဃာ်ဝဲအိၣ်န့ၣ် လဲၤကၤသ့ဘၣ်နီၤ. နမ့ၢ်လဲၤလၢအဝဲသ့ၣ်အတၢ်ဘူၣ်တၢ်ဘါလီၢ်န့ၣ်ဒီး ကဘၣ်ကူကၤတၢ်ဆဲးဆဲးလၤလၤနီၤ. ကူဖျီၣ်ခံဒၣ်လဲာ်တန့ၢ်ဘၣ်နီၤ. ယလဲၤအီၤန့ၣ် ယဘၣ်သးလဲၤဟးကွၢ်ဒိဝဲဒၣ်အဝဲသ့ၣ်တၢ်ဘူၣ်တၢ်ဘါလီၢ်အမံၤဒိၣ်မ့ၢ်နီၤ. ဟီၣ်ခိၣ်ဒီဘ့ၣ်ပှၤလဲၤကွၢ်ဒိမ့ၢ်နီၤ အတ့ဝဲဒၣ် တၢ်ဒါခါန့ၣ် အကဲဒၣ်လၢာ်ကလုာ်ကလုာ်ကပီၤဆူၣ်ဆူၣ်, ဘျီယဘၣ်သးလဲၤညါနီၤ ယသကိးလဲၤပှ့ၤန့ၢ်ကီးယၤခိၣ်ပာ်သ့ၣ်မတၤသ့ၣ်ဒီး ယဘီထီၣ်သးဒ်သိးမူးစလ့ၣ်ဒီး ယလဲၤအီၤပှၤတပျဲနုာ်ယၤဘၣ် ယကူဒၣ် jean ဖျီၣ်ခံနီၤ. အဃိသတးန့ၣ် တန့ၢ်နီတစဲးဘၣ်နီၤ. အဃိသတးန့ၣ် တလဲၤနုာ်ဘၣ်လၢတၢ်ကိးပူၤဘၣ်နီၤ. အဃိသတးန့ၣ် အဝဲသ့ၣ်ဃံးဒိၣ်မးလၢ စည်းကမ်းနီၤ တပၤန့ၣ်ဂ့ၤဒိၣ်မးနီၤ. ခဲခဲအံၤန့ၣ်နီၤ COVID-19 လီၤန့ၣ် အဝဲသ့ၣ် test ကွၢ်ထံဖိကီၢ်ဖိကိးဂၤဒဲး ပှၤလဲၤမၤတၢ်နာ်က့ test ကွၢ်ဝဲဒၣ်ကိးဂၤဒဲး ဒီးဘၣ်ပာ်ဒၣ် mask ဃဲၣ်လီၤ mask လၢအဝဲန့ၣ် ကမျၢၢ်ကျါသ့ၣ်တန့ၢ်ဘၣ် ဟးလၢတၢ်ချၢတပာ် mask သ့ၣ်န့ၣ်နီၤ တၢ်လီၢ်အီၣ်န့ၣ်နီၤ ဘူးထီၣ်ဝဲဒၣ်လၢ dollar န့ၣ် ဃိးပီၢ်ဘျဲၣ်ညါနီၤ လၢစ့ dollar န့ၣ် ဃိးပီၢ်ဘျဲၣ်ညါ. မ့မ့ၢ်လၢအဝဲသ့ၣ်အစ့န့ၣ်နီၤ ကဲဝဲဒၣ်လၢ အကိးလၢ dirham မ့ၢ်အစ့န့ၣ်နီၤ သၢမၢမ့ၢ်နီၤ. ဒ်န့ၣ်အသိးနီၤ အဝဲသ့ၣ်အကျဲခဲလၢာ်န့ၣ် အိၣ်ဝဲဒၣ်ဒီး camera နီၤ. Camera နီၤ ပလံးတဖီၣ်ကြီပှၤညီဘၣ်. နနီၣ်ကါစပံးလ့မ့မ့ၢ်ချ့န့ၣ်နီၤ camera ဒိဃာ်နတၢ်တဘျီဃီနီၤ. ဘျီဒ်န့ၣ် ဆှၢနၤလၢန phone တဘျီဃီလၢနကဘၣ်ဟ့ၣ်စ့ဆံးအါဆံးအါလဲၣ်. ယသကိးနီၣ်ကါချ့တဘျီနီၤ အကဘၣ်ဟ့ၣ်ဝဲဒၣ် ticket န့ၣ်နီၤ အဝဲန့ၣ် လၢအဝဲသ့ၣ်စ့န့ၣ် တမၢယဲၢ်ပီၢ်မ့ၢ်နီၤ. တမၢယဲၢ်ပီၢ်န့ၣ် လၢစ့ dollar န့ၣ် ဖးအါညါက့နီၤ. အဃိသတးန့ၣ်နီၤ အဝဲန့ၣ် စည်းကမ်း သ့ၣ်ဃံမးမ့ၢ်နီၤ. အဝဲန့ၣ် camera သ့ၣ်အိၣ်လၢတၢ်လီၢ်ကိးပူၤဒဲးလၢအဝဲန့ၣ် တလိၣ်ဝဲဒၣ်ပလံးသ့ၣ်မတၤသ့ၣ် လူၤဖီၣ်ပှၤညီကန့ၣ်ကြီကြီဘၣ်မ့ၢ်နီၤ. ဒီးအဂၤတမံၤန့ၣ်နီၤ ထံကီၢ်ဝဲန့ၣ်နီၤ အဝဲန့ၣ် ထံကီၢ်ဝဲန့ၣ်နီၤ အဝဲန့ၣ် အိၣ်ဝဲဒၣ်လၢတၢ်လီၢ်လၢအဃံလၤ အါမံၤမ့ၢ်နီၤ. ဘျီဒ်န့ၣ် အိၣ်ဝဲဒၣ်ဒီးစူးပလူးသးမ့ၢ်နီၤ date မ့ၢ်ဧါ, စူးပလူးသးန့ၣ် ပှၤကိးလၢ date နီၤ. အဝဲန့ၣ် ပယီၤကိးဒၣ်လၢ date အဝဲန့ၣ် ဟးထီၣ်အါကတၢၢ်လီၤမ့ၢ်နီၤ. အဝဲန့ၣ် ဒီးအဘဲက့နီၤ ယလဲၤတဘျီဒီးပှၤဟ့ၣ် present ယၤန့ၣ် အဝဲ ဖၢနုာ်ဝဲဒၣ်လၢအ box ပူၤန့ၣ် လီၤဂာ်လၢပှၤဖၢနုာ်တၢ်ထူးတၢ်တီၤနီၤ box တဖျၢၣ်န့ၣ် အိၣ်ဒံးယဖၢနုာ် ယနၢ်ဒံးအတူၢ်သ့ၣ်မတၤသ့ၣ်ဖဲန့ၣ်မ့ၢ်နီၤ. အဃိသတးန့ၣ် ခဲအံၤန့ၣ်နီၤ ယကပျးန့ၢ်သုတၢ်ဂီၤတနီၤလၢယလဲၤဟးလၢ UAE ခါမ့ၢ်နီၤ. ဒီးအဝဲန့ၣ် Burj Khalifa အဝဲန့ၣ် တၢ်သူၣ်ထီၣ်အဂီၤစ့ၢ်ကီးမ့ၢ်နီၤ အိၣ်စ့ၢ်ကီး အဝဲန့ၣ်နီၤ အဃိသတးန့ၣ် ကွၢ်စးဝါတစဲး အဝဲန့ၣ်နီၤ အဝဲန့ၣ်ကဲဒၣ် အဝဲသ့ၣ်အိၣ်ဝဲဒၣ်ဒီးပီၣ်လဲၣ်တဘ့ၣ်အမံၤလၢ အဝဲန့ၣ် ဝဲ ဆီလီၤဒီးတဖျါထီၣ်ဘၣ်လဲၣ် internet ကဘှဲရၤလဲၣ် ကပျးန့ၢ်သုလၢအဝဲန့ၣ်ဝ့ၢ် Okay တဟဲဖျါထီၣ်ဒံးဘၣ်အဃိသတးန့ၣ် ယကတဲပျးန့ၢ်သုတၢ်လၢယထးခိၣ်, ဒီးအဝဲသ့ၣ်အထံကီၢ်န့ၣ်နီၤ နမ့ၢ်လဲၤန့ၣ် တၢ်အီၣ်တၢ်အီသ့ၣ်အိၣ်ပီမးနီၤ အဝဲန့ၣ် restaurant နီၤ ပှၤဆါတၢ်လၢ restaurant န့ၣ် အိၣ်အါကတၢၢ်လီၤမ့ၢ်နီၤ. Okay ဖျါထီၣ်လံ ယဖၢနုာ်ဒီးနီၢ်လ့ဒၣ်တၢ်သးဝံၣ်မ့ၢ်နီၤ. Okay ကွၢ်ဒိၣ်နီၤ အဝဲန့ၣ် ဖဲခါန့ၣ်လၢယလဲၤဟးလၢ Dubai ခါမ့ၢ်နီၤ Dubai City မ့ၢ်နီၤ. နကထံၣ်ဘၣ်ဒၣ်ဝ့ၢ်န့ၣ် ကဆှဲကဆှီဒိၣ်မး, ယတဒိဘၣ်တၢ်လီၢ်ခဲလၢာ်ဘၣ်မ့ၢ်နီၤ တၢ်လီၢ်တစဲးဖိလီၤ. အပီၣ်လဲၣ်န့ၣ်တသူဘၣ် နာ်က့ အကဲဝဲဒၣ်တၢ်ခံမ့ၢ်နီၤ ယဒိတၢ်ဂီၤခါန့ၣ် အဃိသတးန့ၣ် အဖျါသူမ့ၢ်နီၤ. နကနၣ်နီၢ်လ့ဒၣ်သးဝံၣ်ဒၣ် ယကလုၢ်သီၣ်ကနၣ်တမုာ်ဝဲ အဝဲအံၤနီၤ အိ လီၤမၢ်ဘၣ်လဲၣ်, တၢ်သူၣ်ထီၣ်ဖးထီမုၢ်ကၢၢ်န့ၣ် အကဲ Burj Khalifa မ့ၢ်နီၤ. အဖျါမုၢ်ကၢၢ်တထံၣ် ဆိကမိၣ်ကဖျါထီၣ်ဒံးကပျးန့ၢ်သု. အခါန့ၣ်ကဲဝဲဒၣ်လၢအဝဲန့ၣ် ပှၤနီၣ်ကါလၢအဝဲန့ၣ် tunnel ပူၤမ့ၢ်နီၤ. ယဆိကမိၣ်ယကမၤ video က share သုဘၣ်ဆၣ်ဒီး ယလဲၤဟးဖးယံာ်လံအဃိသတးန့ၣ် ယတၢ်ဂီၤတနီၤန့ၣ်လီၤမၢ်မ့ၢ်နီၤ. အဃိသတးန့ၣ် တအိၣ်အဝဲန့ၣ် ယဃုဂ့ၤတဘၣ်လၢခဲလၢာ်ဘၣ်မ့ၢ် တၢ်ဂီၤလၢအဘၣ်ဃးဒ်သိးတၢ်လီၢ်တၢ်ကျဲသ့ၣ်မတၤသ့ၣ်မ့ၢ်နီၤ. ယကပျးန့ၢ်သုတၢ်ဖးထီဒီး အဖျါထီၣ်ဒံးဘၣ်. နာ်က့ယဒိပာ်လီၤဆီဆီ video လၢအဝဲန့ၣ်တၢဖးထီဂၤန့ၣ်အိၣ်မ့ၢ်နီၤ. အဝဲလီၤမၢ်တထံၣ်ထံၣ်ကဲ, ယ edit video. တၢ်ခဲအံၤနီၤ တၢ်သူၣ်ထီၣ်အထီကတၢၢ်လၢဟီၣ်ခိၣ်ချၢနီၤ, နထံၣ်ဧါနီၤ, အဝဲအမံၤကဲဒၣ် Burj Khalifa မ့ၢ်နီၤ. ယကပျးန့ၢ်သုလၢတၢ်ဂီၤလၢအဝဲန့ၣ် တၢ်သူၣ်ထီၣ်ဝဲန့ၣ် တၢ်သူၣ်ထီၣ်ဝဲန့ၣ် ခီၣ်ထံးမ့ၢ်နီၤ, အဝဲန့ၣ် ပှၤမၤဝဲဒၣ် water ထံဂဲၤကလံၣ်မ့ၢ်နီၤ, ယကပျးန့ၢ်သုတခါန့ၣ် အီၣ်လဲၣ်, အိၣ်ဝဲဒၣ် 1 မံးနံးဖိလီၤ, ဖုၣ်ဖုၣ်ဖိလီၤ မ့ၢ်တၢ်ခဲအံၤန့ၣ် ကွၢ်စၢ်တစဲးနီၤ. ဒီးယလဲၤနုာ်လၢတၢ်သူၣ်ထီၣ်ဖျၢၣ်မ့ၢ်နီၤ, ပလဲၤဟးလၢမီဖဲန့ၣ်ဒီးသကိးတဖၣ်ဒီး ပလဲၤကွၢ်ဒွဲထံဂၤန့ၣ်မး. တၢ်သူၣ်ထီၣ်ဖးထီကတၢၢ်ဖျၢၣ်အံၤ. ကလၤဝါသ့ၣ်လဲၤဒီဒူၣ်နီၤ, ပှၤလၢဟီၣ်ခိၣ်ဒီဘ့ၣ်လဲၤဟးဖဲန့ၣ်နီၤ, ယထံၣ်ဘၣ်ကလၤဝါလၢဟဲလၢကီၢ်ယူရပၤသ့ၣ်မ့ၢ်နီၤ, လဲၤဟးအါမး. ဘူးကတၢၢ်လံ. အံၤနီၤ တၢ်သူၣ်ထီၣ်ထီကတၢၢ်လၢဟီၣ်ခိၣ်ချၢ. ခဲနီၤ အကဲဒၣ် Burj Khalifa မ့ၢ်နီၤ, ဒီးတၢ်ဆဲးတၢ်လၤဖဲန့ၣ်န့ၣ် အကဲဝဲဒၣ် အကဲဒၣ် Muslim လီၤမ့ၢ်နီၤ, ဘၣ်ဆၣ်ဒီးထံကီၢ်န့ၣ်ဃံးမးနီၤ, အဝဲန့ၣ် ကပျးန့ၢ်သုအစီၤပၤ, ယလဲၤဒိတၢ်ဂီၤဒီး အဝဲသ့ၣ်အစီၤပၤဂီၤလၢအပာ်လီၤဝဲဒၣ်မ့ၢ်နီၤ, ကဲဝဲဒၣ်အဝဲအစီၤပၤမ့ၢ်နီၤ. အစီၤပၤန့ၣ် အိၣ်ဝဲဒၣ်သၢဂၤ, အိၣ်ဝဲဒၣ်ခဲလၢာ်န့ၣ် ကဲဒၣ်နွံဂၤမ့ၢ်နီၤ, နာ်က့အစီၤပၤဒိၣ်ကတၢၢ်ခံဂၤမ့ၢ်နီၤ, တၢ်ဂၤအံၤန့ၣ် ကဲဝဲဒၣ် အဝဲန့ၣ် Abu Dhabi အစီၤပၤ, ဒီးမ့ၢ်တၢ်ဂၤအံၤန့ၣ် ကဲဒၣ် Dubai မ့ၢ်နီၤ, တၢ်ဂၤအံၤန့ၣ်ကဲ president, ဒီးတၢ်ဂၤန့ၣ်ကဲဝဲဒၣ် ကိတိာ်ခိၣ်ကျၢၢ်မ့ၢ်နီၤ. ဒ်န့ၣ်အသိးနီၤ လၢယလဲၤဟါခါန့ၣ် ဘၣ်ဝဲဒၣ်လၢ ပှၤလၢမီန့ၣ်မ့ၢ် အထၢဝဲဒၣ်တိၢ်မၤဘူၣ်အီၤန့ၣ် အတ့ထီၣ်ဝဲဒၣ်စီၤပၤတဂၤန့ၣ် အဂီၤလၢအဝဲန့ၣ်လၢအဖိတခါန့ၣ်မ့ၢ်နီၤ, ဒီးယလဲၤမၤဘူၣ်လီၤဝဲဒၣ်လၢအဝဲသ့ၣ်စ့န့ၣ်ခံပီၢ်ဒီး ယတဲ ယကတ့တဂၤသ့စ့ဧါနီၤ, အဝဲတဲဝဲဒၣ်သ့မ့ၢ်နီၤ, အဃိသတးန့ၣ် လဲၤတ့ဝဲဒၣ်တၢ်ဂီၤ ယကပျးန့ၢ်သုတစဲးဖိ အကဲဝဲဒၣ် ပှၤတဂၤန့ၣ် တ့ဝဲဒၣ်လၢလၢၢ်တခါမ့ၢ်နီၤ. စီၤပၤတဂၤ အမဲာ်သးမ့ၢ်နီၤ, ပှၤဒိန့ၢ်အ video တဂၤအံၤ တဒိဖျါခဲလၢာ်ဘၣ်. အဃိသတးန့ၣ်နီၤ သုမ့ၢ်လဲၤဘၣ်ဘၣ်ဖုလၢ Abu Dhabi န့ၣ် သုမ့ၢ်ထံၣ်စီၤပၤတဂၤအဂီၤလၢ ပှၤတ့လီၤဝဲဒၣ်လၢအဝဲန့ၣ်လၢၢ်ဘျ့တခါန့ၣ် လၢအဝဲန့ၣ်မီၢ်ဝံၤန့ၣ်နီၤ ယလဲၤတ့ဘၣ်တစဲးဖိက့. Okay နီၤ အဝဲန့ၣ်ကဲဝဲဒၣ် Dubai ထံကီၢ်အဂ့ၢ်အကျိၤမ့ၢ်နီၤ, ဒီးမ့ၢ်ထံကီၢ်လၢအလဲၤထီၣ်လဲၤထီတဘ့ၣ်နီၤ, အဃိသတးန့ၣ် လၢခါဆူညါန့ၣ် အဝဲန့ၣ် သုမ့ၢ်က့ၤဟးဘၣ်လၢယိၤကီၢ်န့ၣ် နက့ၤန့ၣ် အဝဲဒၣ်ယိၤကီၢ်န့ၣ် နက့ၤဒီးကဝဲဒၣ်ကဘီယူၤန့ၣ် 4 နၣ်ရံၣ်အထဲန့ၣ်လီၤ အါကတၢၢ်န့ၣ်, အဃိသတးန့ၣ် ဘူးဘူးဖိလီၤမ့ၢ်နီၤ, ဒီးနမ့ၢ်ဘၣ်သးလဲၤဟးသ့ၣ်မတၤသ့ၣ်န့ၣ်နီၤ နလဲၤဟးကွၢ်ကီတၢ်မ့ၢ်နီၤ, အိၣ်ဝဲဒၣ်ဒီး ဖီကရၢၢ်လၢအဃံလၤကတၢၢ်မ့ၢ်နီၤ, ဖီကရၢၢ်လၢအဝဲသ့ၣ်တ့ထီၣ်ဝဲမ့ၢ်နီၤ, တ့ထီၣ်ဝဲဖီကရၢၢ်ဖျၢၣ်အဝဲန့ၣ် ဂ့ၤဒိၣ်မးဒ်န့ၣ်အသိး Muslim တၢ်ဘူၣ်တၢ်ဘါလီၢ်သ့ၣ်မတၤသ့ၣ် တ့ထီၣ်ဝဲန့ၣ်မ့ၢ် လီၤဘီလီၤမုၢ်မ့ၢ်နီၤ, နလဲၤကွၢ်ကီန့ၢ်လီၤမ့ၢ်နီၤ, နာ်က့ဒီးနကဘၣ်လူၤပိာ်မၤထွဲဝဲဒၣ် အဝဲသ့ၣ် တၢ်သိၣ်တၢ်သီတၢ်ဘျၢမ့ၢ်နီၤ, အဝဲသ့ၣ်ထံကီၢ်န့ၣ်နီၤ တၢ်မူတၢ်ရၤသ့ၣ်မတၤသ့ၣ် တအိၣ်ကြီဘၣ် နတနၢ်ဟူကြီဘၣ်, ဘၣ်မနုၤဃိလဲၣ်နီၤ, ပှၤ Muslim သ့ၣ်အစည်းကမ်းနီၤ အဝဲန့ၣ် အစည်းကမ်းဃံမးနီၤ, အီသံ အီတၢ်မူၤတၢ်ဘှီးတန့ၢ်ဘၣ်နီၤ, ဒ်န့ၣ်အသိးနီၤ အဝဲန့ၣ် အဲၣ်ဘၢမါအဲၣ်ဘၢဝၤသ့ၣ်တန့ၢ်ဘၣ်နီၤ, အဝဲသ့ၣ်အိၣ်ဒီး hotel သ့ၣ် ပှၤလဲၤကွၢ်ကီတၢ်လီၢ်သ့ၣ် ပှၤအီသံ အီမူအပျီလီၤအိၣ်ခဲလၢာ်ဘၣ်ဆၣ်ဒီး ပှၤ Muslim ဖိန့ၣ် တၢ်တဟ့ၣ်အခွဲးဘၣ်, တၢ်ဒုးန့ၣ်ထဲဒၣ်လီၤလၢ ပှၤလၢအကဲဝဲဒၣ်ဒ်သိးပှၤယူရပၤဖိ ပှၤလၢအလဲၤဟးတဖၣ်န့ၣ် လဲၤဝဲန့ၢ်မၤဝဲန့ၢ်နီၤ, မ့မ့ၢ်ပှၤ Muslim ဖိတဖၣ်န့ၣ် လ့ၤတက့ၢ်နီၤ ဘံယၤဒၣ်လဲာ်ပှ့ၤအီတန့ၢ်ဘၣ်နီၤ, အဃိသတးန့ၣ် မ့ၢ်စ့ၢ်ကီးထံကီၢ်လၢ အမုာ်တဘ့ၣ်နီၤ အိၣ်လၢမဲမုၢ်ခိၣ်ဖီခိၣ်ဒၣ်လဲာ်နီၤ, သုမ့ၢ်လဲၤဟးအီၤန့ၣ် သုဘၣ်ကွၢ်ဝဲဒၣ်တၢ်ဆၢကတီၢ် မူခိၣ်ကလံၤသီဂီၤလၢအဘၣ်ဂီၢ်မ့ၢ်နီၤ, လဲၤဒ်သိးယလဲၤတခီန့ၣ် တထံၣ်မုၢ်ထံၣ်လါဘၣ် တဟးဘူးနီတဘျီဘၣ်နီၤ, တၢခံသၢကလဲၤအီၤန့ၣ်လဲၤနီၤ, တၢ်ကိးလံတက့ၢ်ဘၣ် ဘၣ်ကဒီးလၢ Ramadan လၢအဝဲန့ၣ် မူးစလ့ၣ်ဒုၣ်တၢ်အီၣ်ဆၢကတီၢ် ယလဲၤတုၤဟၢဖၢလီၤဘဲဟးဃုတၢ်အီၣ်ဆဲးတဖျၢၣ်မးတအိးထီၣ်ဘၣ်နီၤ, အအိးထီၣ်ဂ့ၤစဲးလၢဟါလီၤခီ 6 နၣ်ရံၣ်လၢအဝဲသ့ၣ်ဒုၣ်တၢ်အီၣ်ဝံၤဆၢကတီၢ်နီၤ, အဃိသတးန့ၣ် မၤလီၤတံၢ်ဝဲဒၣ်လၢနတလဲၤဘၣ်လၢ Ramadan ဆၢကတီၢ်မ့ၢ်နီၤ, နဟးပှ့ၤအီၣ်ပှ့ၤအီဒၣ်တန့ၢ်ဘၣ် နကလီၤဒိမ့ၢ်နီၤ, မနုၤဃိလဲၣ် စဲးသ့ၣ်တအိးထီၣ်ဘၣ်နီၤ, အဃိသတးန့ၣ် ဆၢမုၢ်လၢ်လၢတၢ်ဝဲအံၤန့ၣ် ကဲထီၣ်ဝဲဒၣ်အဝဲန့ၣ် knowledge လၢသုဂီၢ်မ့ၢ်နီၤ, ဒီးခဲအံၤန့ၣ်နီၤ ယက break ဝဲဒၣ်အဝဲန့ၣ် 5 minutes ဘျီန့ၣ် ယကတဲပျးဝဲဒၣ်သုအဝဲန့ၣ် ထံကီၢ်သီတဘ့ၣ်အဂ့ၢ်နီၤ, ထံကီၢ်လၢအမ့ၢ်ဝဲဒၣ် Sweden အဂ့ၢ်အကျိၤမ့ၢ်နီၤ, အဃိသတးန့ၣ်နီၤ တၢ်ဂ့ၢ်လီၤဆီဘၣ်ဃးဒီး Sweden အဂ့ၢ်အကျိၤ အဃိသတးန့ၣ် အိၣ်ခိးဒိကနၣ်တက့ၢ်နီၤ, သုမ့ၢ်ကဲပှၤလၢအကွၢ် channel အဆိကတၢၢ်န့ၣ်နီၤ ဝံသးစူၤ subscribe လၢ video ဖီလာ်နီၤ, ဟ့ၣ်ယၤ thumbs up ဒီးကွဲးဝဲဒၣ်သု comment ဘၣ်ဃးဝဲဒၣ်လၢ ထံကီၢ်လၢယတဲပျးသုနီၤ UAE ထံကီၢ်တဘ့ၣ်အဂ့ၢ်အကျိၤန့ၣ်တက့ၢ်နီၤ, တၢ်ဘျုး.